ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံနီၢ်ဂၤဒဲး, တဟါညါအံၤန့ၣ် ပကဟ့ၣ်ခီဟ့ၣ်နီၤဝဲဒၣ်တၢ်လၢအရ့ဒိၣ်ဝဲဒၣ်, ဒီးအရ့ဒိၣ်ဝဲဒၣ်လၢပိာ်မုၣ်ပိာ်မၢၤမ့ၢ်ဂ့ၤ ပိာ်ခွါမ့ၢ်ဂ့ၤ ခဲလၢာ်အဂီၢ်လီၤနီၤ. ဘၣ်မနုၤဃိလဲၣ် အါစုအါဘျီန့ၣ် ပမ့ၢ်တဲဝဲဒၣ်ဟံၣ်ဖိဃီဖိတၢ်စုဆူၣ်ခီၣ်တကးန့ၣ် ပဟ့ၣ်ဝဲဒၣ်တၢ်သ့ၣ်ညါနၢ်ပၢၢ်လၢပိာ်မုၣ်ပိာ်မၢၤ, ဘၣ်ဆၣ်ဒီးတၢ်လၢပကြၢးမၤန့ၣ်နီၤ ပကြၢးဟ့ၣ်ဝဲဒၣ်တၢ်သ့ၣ်ညါနၢ်ပၢၢ်လၢပိာ်ခွါသ့ၣ်တဖၣ်, ဘၣ်မနုၤဃိလဲၣ်နီၤ အဝဲသ့ၣ်တဖၣ်ကဲဒၣ်ပှၤလၢ အဝဲန့ၣ် အသူဝဲဒၣ်တၢ်စုဆူၣ်ခီၣ်တကးနီၤ, ဒီး အါတက့ၢ်နီၤ တမ့ၢ်ဒၣ်ကိးဂၤဘၣ်, ပိာ်ခွါလၢအအဲၣ်ဖိအဲၣ်မါဒီးကဟုကယာ်နီၤ အိၣ်ဝဲဒၣ်အါမးအဃိသတးန့ၣ် ပတတဲဒၣ်ပိာ်ခွါကိးဂၤဘၣ်, ပတဲဒၣ်ပိာ်ခွါတနီၤနီၤ. အဃိသတးန့ၣ် ဒိကနၣ်နီၤ ဒီပုၢ်ဝဲၢ်သ့ၣ်တဖၣ် ဒီးအဆိကတၢၢ်န့ၣ် ယအဲၣ်ဒိး ဟ့ၣ်ခီဟ့ၣ်နီၤဝဲဒၣ်သုနီၤ, ဘၣ်ဃးဝဲဒၣ်လၢ တၢ်ပိာ်ခွါတဂၤန့ၣ် မၤသံဝဲဒၣ်အမါအဂ့ၢ်အကျိၤ မ့ၢ်ဝံၤအီၤန့ၣ် ကပျးန့ၢ်ဝဲဒၣ်သု video ဘၣ်ဃးဝဲဒၣ်လၢ ကီၢ်ပယီၤဒၣ်ဝဲန့ၣ်နီၤ တၢ်ပိာ်ခွါတဂၤန့ၣ် အ့ၣ်လိာ်သးဒီးအမါနီၤ, အ့ၣ်လိာ်သးဒီးအမါ, အမါဟဲဃ့ကွၢ်ဖိတအဲၣ်ဘၣ်န့ၣ် တီၢ်သံအမါန့ၣ် အခိၣ်သၣ်ဃံသွံၣ်လီၤညါနီၤ. Okay, အဆိကတၢၢ်န့ၣ်နီၤ တၢ်ပိာ်ခွါဝဲအံၤနီၤ, တၢ်ပိာ်ခွါဝဲအံၤန့ၣ်နီၤ အဝဲဒၣ်ဝဲန့ၣ် အမါဒၣ်ဝဲန့ၣ် ဟးလီၤမၢ်နီၤ, ဟးလီၤမၢ်ဘျီဒ်န့ၣ် အဝဲတဲဝဲဒၣ်ပလံးလၢ အမါဒၣ်ဝဲန့ၣ် ကလဲၤတၢ်မၤလၢ New York ဘျီဒ်န့ၣ် တဟဲက့ၤပၢၢ်ထီၣ်ဘၣ်ဒ် ဒ်ဘၣ်သ့ၣ်လံၣ်အီၣ်လီအီၣ်ဝဲဒၣ်တၢ်, ဘၣ်ဆၣ်ဒီးအနီၢ်ကီၢ်န့ၣ် အဝဲဒၣ်ဝဲန့ၣ် မၤသံဝဲဒၣ်အမါ ဆူမဲာ်ကဲမဲာ်, ဒီးတဲာ်ဝဲဒၣ်အမါတကူၣ်တကူၣ် မ့ၢ်ဝံၤန့ၣ်နီၤ လဲၤတၢၤကွံာ်ဝဲဒၣ်လၢဖဲလဲၣ်ဘၣ်တသ့ၣ်ညါဘၣ်. ဒီးလၢခံဒၣ်ဝဲန့ၣ်နီၤ ပလံးဒၣ်ဝဲန့ၣ် ထံၣ်ဝဲဒၣ်နီၤ သဲသ့ၣ်နီၤ တၢ်အုၣ်ကီၤသ့ၣ်တဖၣ်လၢအဝဲမၤသံဝဲဒၣ်အမါ, အဃိသတးန့ၣ် နကွၢ်ဝဲဒၣ်ပှၤတဂၤအံၤနီၤ အမဲာ်သၣ်ဒၣ်ဝဲန့ၣ်နီၤ နကွၢ်န့ၣ် လီၤဆါမဲာ်ညါနီၤ, ယကွၢ်ဝဲထံၣ်နီၤ လီၤဆါမဲာ်သပှၢ်ဘၣ်ယၤလီၤနီၤ လၢအံၤအမဲာ်သၣ်တဘ့ၣ်န့ၣ်, ဒီးယကတဲပျးသုနီၤ အဝဲန့ၣ်တၢ်မၤသးကဲထီၣ်ဝဲဒၣ်တဆီဆီနီၤ, အမါအမံၤန့ၣ်မ့ၢ်ဒၣ် Ana Walshe နီၤ, ဒီးအဝဲအမံၤန့ၣ်မ့ၢ်ဒၣ် Brian Walshe နီၤ, အဝဲအမံၤမ့ၢ်ဒၣ် Brian, ဒီးတၢ်ကဲထီၣ်ဝဲဒၣ်လၢနီၤ လါ January အပူၤဖဲန့ၣ်, လါ January အပူၤဖဲန့ၣ်ဒီး အသကိးသ့ၣ်တဖၣ်တဲဝဲဒၣ်နီၤ လၢ January ထီၣ် 1 သီနီၤ ကထီၣ် 1 သီအနၤ New Year Eve မ့ၢ်နီၤ, New Year Eve ဒၣ်ဝဲန့ၣ် အဝဲဒီးအဒီမါဝၤဒီးအသကိးသ့ၣ်တဖၣ်န့ၣ် celebrate ဝဲဒၣ် toast နီၤ, စံးတၢ်န့ၣ် အိၣ်ခိးထိသီဝဲဒၣ် နံၣ်ထီၣ်သီ ဒီးအီသကိးအီသကိးတၢ်လၢအသကိးဒီး ဖျါဝဲဒၣ် သူၣ်ဖှံသးညီနီၤ မဲာ်နံၤမဲာ်အ့လီၤ ဒီးအသကိးတဆိကမိၣ်ဝဲဒၣ်လၢအကမ့ၢ်ဝဲဒၣ်ပှၤလၢအမၤသံဝဲဒၣ်အမါဒ်န့ၣ် အၢအၢသီသီဘၣ်နီၤ, ဘၣ်ဆၣ်ဒီးလၢခံတဝဲန့ၣ် Massachusetts State Police ဒီးအဝဲန့ၣ် Cohasset Police တဝဲန့ၣ် အဝဲသ့ၣ် ထံၣ်န့ၢ်ဝဲဒၣ်တၢ်အုၣ်ကီၤနီၤ လၢပှၤတဂၤအံၤန့ၣ် မၤသံဝဲဒၣ်အမါန့ၣ်လီၤ. ဒီး အဝဲအမါတဝဲန့ၣ်နီၤ အိၣ်ဝဲဒၣ် 39 နံၣ် ဒီးအဖိတဝဲန့ၣ် အိၣ်ဝဲဒၣ်သၢဂၤန့ၣ်လီၤနီၤ, အဖိတဝဲအိၣ်ဝဲဒၣ်သၢဂၤ, ဒီးအမါတဝဲန့ၣ် ဟးလီၤမၢ်ဝဲဒၣ်, ဟးလီၤမၢ်ဝဲဒၣ် တဘျုးသီဒီးအဝဲတဝဲန့ၣ် တ report ထီၣ်ဝဲဒၣ်လၢပလံးအိၣ်ဘၣ်နီၤ, တုၤဝဲဒၣ်လၢအမါအတၢ်မၤလီၢ်, အမါန့ၣ်မၤဝဲဒၣ်တၢ်လၢဒ်သိး real estate agency နီၤ, ဒ်သိးပှၤဆါဟံၣ်ဆါဃီသ့ၣ်မ့ၢ်ဂ့ၤ, ဆါဟီၣ်ခိၣ်ကပံာ်သ့ၣ်မ့ၢ်ဂ့ၤ, ဒီးမ့ၢ်ဒၣ်ပှၤတဂၤလၢအတၢ်ဟဲနုာ်ဂ့ၤ, ဒီး တၢ်မၤလီၢ်တဝဲန့ၣ်နီၤ တထံၣ်ဝဲဒၣ်လၢ Ana တဝဲန့ၣ် ဟဲတၢ်မၤဘၣ်အဃိသတးန့ၣ် ဆဲးကျၢဝဲဒၣ်ပလံး, ဒီးလၢခံမးန့ၣ်နီၤ ပလံးတဝဲန့ၣ်ဃုဝဲဒၣ်နီၤ, ပလံးတဝဲန့ၣ်ဃုဝဲဒၣ် ဆိကမိၣ်ဝဲဒၣ်လၢ တၢ်ပိာ်မုၣ်ဝဲလီၤမၢ်စ့ၢ်ကီးလီၤနီၤ, emergency response team ဃုဝဲဒၣ်ဒီး K9 နီၤ, အဝဲန့ၣ်ထွံၣ်လၢအဟးနၢဝဲဒၣ်ပှၤကၠိဘၣ်မးနီၤ, 3 K9 နီၤ, ထွံၣ်ခါန့ၣ်သၢဒု ဃုဝဲဒၣ်ဒီးပှၤလၢအမၤစၢၤတၢ်သ့ၣ်တဖၣ်နီၤ, ဒီးအဝဲသ့ၣ်န့ၣ် လဲၤနုာ်လီၤဝဲဒၣ်လၢပှၢ်ပူၤလၢအိၣ်ဘူးဝဲဒၣ်လၢ Walshe အဟံၣ်လၢအငါအိၣ်ဝဲအခီၣ်ထံး ဖဲန့ၣ်န့ၣ်နီၤ လဲၤဃုဝဲဒၣ် လဲၤဃုဝဲဒၣ် ပိာ်မုၣ်ဝဲန့ၣ် ဘၣ်ဆၣ်ဒီးန့ၣ် ဃုဝဲဒၣ်တဘၣ်ဘၣ်, ဒီးလၢလီၢ်ခံတနံၤနီၤ အဝဲသ့ၣ်ဃုဝဲဒၣ်န့ၣ် ကမ့ၢ်ဝဲဒၣ်လၢ January 4 သီဖဲန့ၣ်မ့ၢ်နီၤ, January 4 သီဖဲန့ၣ်, ဒီးလၢလီၢ်ခံတနံၤန့ၣ် Brian တဝဲန့ၣ် ဘၣ်တၢ်ဖီၣ်အီၤ ပလံးဖီၣ်ဝဲဒၣ်အီၤလၢ suspicion of misleading investigation နီၤ, စံးတၢ်န့ၣ် အဟ့ၣ်ဝဲဒၣ်ပလံးတၢ်ဂ့ၢ်တၢ်ကျိၤလၢအတဘၣ်သ့ၣ်တဖၣ်, ဒ်သိးပလံးတဝဲန့ၣ် ဃုဝဲဒၣ်တၢ်သုတဘၣ်တဂ့ၤ, ဒီးအဝဲန့ၣ် လၢအဝဲန့ၣ် January 9 သီတဝဲဖဲန့ၣ်နီၤ, January 9 သီဖဲန့ၣ်န့ၣ် အဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢအမါလီၤမၢ်န့ၣ်နီၤ, တၢ်တမံၤတတီသ့ၣ်တဖၣ်န့ၣ် ပလံးသ့ၣ်ညါက့ၤအဃိန့ၣ် ပလံးဖီၣ်ဝဲဒၣ်အီၤန့ၣ်လီၤ. ဒီး Brian န့ၣ် အဝဲသးနံၣ်အိၣ်ဝဲဒၣ် 47 နံၣ်နီၤ, 47 နံၣ်, အမါန့ၣ်အိၣ် 39 နံၣ်, အဝဲအကစၢ်န့ၣ်အိၣ်ဝဲဒၣ် 47 နံၣ်နီၤ, ဒီးပ ပလံးတဝဲန့ၣ်နီၤ ဖီၣ်ဝဲဒၣ်အီၤ ဒီးလၢ January 7 သီဖဲန့ၣ်န့ၣ် ပလံးတဝဲန့ၣ် လိာ်ကွီၢ်ဝဲဒၣ်လၢ murder နီၤ လၢအမၤသံဝဲဒၣ်အမါတကးဒံးဘၣ်န့ၣ် ဒိးတဲာ်ဝဲဒၣ်အမါတကူၣ်တကူၣ်နီၤ murder and dismembering နီၤ ဒီးအဝဲအကစၢ်တဝဲန့ၣ် plead ဝဲဒၣ် not guilty နီၤ အကစၢ်တဝဲန့ၣ် တဲဒၣ်လၢအတမၤသံအမါဘၣ် ဘၣ်ဆၣ်ဒီးဒိကနၣ်ဒီပုၢ်ဝဲၢ်သ့ၣ်နီၤ ပှၤတဂၤအံၤန့ၣ် လီၤအီၣ်တၢ်လၢအဝဲန့ၣ် TV ပူၤ လီၤအီၣ်တၢ်လၢပလံးရူ လီၤအီၣ်တၢ်လၢအဝဲန့ၣ် ပှၤကိးဂၤဒဲးအမဲာ်ညါ ဘၣ်ဆၣ်ဒီးအမၤသံဝဲဒၣ်အမါဒ်လဲၣ်ဒ်လဲၣ်န့ၣ်နီၤ ဖျါထီၣ်က့ၤဝဲဒၣ်န့ၣ်လီၤ. ဒီးအဝဲခံဂၤန့ၣ် အတၢ်ရ့လိာ်သးမၤဒ်လဲၣ်မ့ၢ်နီၤ ပှၤခံဂၤအံၤန့ၣ်နီၤ တၢ်လၢပှၤနီၢ်ဒီဘၣ်ဝၤန့ၣ်နီၤ ပှၤတသ့ၣ်ညါကဲၤဆိဝဲဒၣ်တၢ်မၤသးတၢ်ကီတၢ်ခဲလၢဟံၣ်ပူၤဃီပူၤဘၣ်. ပှၤမ့ၢ်ထံၣ်လၢအီၤ ပှၤဒီဘၣ်ဝၤဒိတၢ်ဂီၤမဲာ်န့ၣ်မဲာ်အ့ ပှၤဆိကမိၣ်လၢ everything is okay နီၤ လၢဟံၣ်ပူၤန့ၣ်နီၤ မ့ၢ်အဝၤမၤဒၢၣ်အီၤ မ့ၢ်အဝၤမၤနးအီၤနီၤ မ့ၢ်အမါတဝဲန့ၣ် အသူၣ်တမံသးတမုာ်ဘၣ် အသူၣ်အုးသးအုးအတၢ်သ့ၣ်တဖၣ်န့ၣ် ပှၤတသ့ၣ်ညါဘၣ်နီၤ. အဃိသတးန့ၣ်နီၤ ပှၤခံဂၤအံၤအတၢ်ရ့လိာ်သးဒ်န့ၣ် ဖျါလီၤဂာ်ဝဲဒၣ်လၢ အမ့ၢ်ဝဲဒၣ်တၢ်လၢ normal လီၤနီၤ ပှၤလၢအဲၣ်ကွံလိာ်သးလီၤ. ဘၣ်ဆၣ်ဒီးနီၤ ပလံးတဝဲန့ၣ် က့ၤအိးထီၣ်က့ၤဒၣ် file သ့ၣ်တဖၣ် က့ၤဃုဝဲဒၣ်နီၤ Brian အဂ့ၢ်အကျိၤန့ၣ် ထံၣ်ဝဲဒၣ်လၢ 2014 ဖဲန့ၣ်န့ၣ် report တခါနီၤ ဘၣ်ဃးဝဲဒၣ်လၢ Brian တဝဲန့ၣ် တဲဝဲဒၣ်လၢအကမၤသံဝဲဒၣ်အမါနီၤ ကမၤသံဝဲဒၣ်အမါဒီးအသကိးသ့ၣ်တဖၣ်နီၤ ဖဲန့ၣ်န့ၣ် case တခါအံၤန့ၣ် ဘၣ်တၢ်ပာ်ပတုာ်ကွံာ် ခီဖျိလၢ Anna တဝဲန့ၣ် တစဲးဒီးဝဲန့ၣ် မၤစၢၤဝဲဒၣ်ပလံးဘၣ်မ့ၢ်နီၤ. အဃိသတးန့ၣ်နီၤ အါစုအါဘျီန့ၣ် ပှၤလၢနအဲၣ်ဒီးနဒီသဒၢအီၤန့ၣ် မၤသံက့ၤနၤသ့နီၤ. လၢ 2014 န့ၣ် တၢ်ကဲထီၣ်သးလၢအဝဲအဝၤဖဲန့ၣ်ခါန့ၣ်နီၤ ကဲဝဲဒၣ်လၢအဝဲန့ၣ် တဲပျံၤတဲဖုးဝဲဒၣ်အီၤနီၤ လၢကမၤသံအီၤဒ်ဘၣ်န့ၣ် အဝဲတဝဲန့ၣ်နီၤ ဘၣ်သ့ၣ်သ့ၣ်လၢခံဒီး က့ၤဘၣ်ဂီၢ်လိာ်က့ၤသးဒီးနီၤ တစဲးဝဲဒၣ်လၢပလံး ကဟံးဂ့ၢ်ဝီအဝၤဘၣ်မ့ၢ်နီၤ. ဒီးပှၤခံဂၤအံၤန့ၣ် ထံၣ်လိာ်သးလၢ 2008 နီၤ 2008 ဖဲန့ၣ်ထံၣ်လိာ်ဝဲဒၣ်သး ဒီးပာ်အဲၣ်တီလိာ်ဝဲဒၣ်သးန့ၣ်လီၤ. ဒီးလၢ 2014 ဖဲန့ၣ်န့ၣ် မ့ၢ်ဒံးဒၣ်ပှၤဒီတဲာ်တီလီၤ. ဒီးယတၢ်ဆိကမိၣ်န့ၣ် လၢအတဲာ်တီမုၢ်ကပာ်တ့ၢ်အီၤနီၤ ဖဲန့ၣ်ခါကဲအဒီတဲာ်တီမ့ၢ်ဧါ တဲအီၤလၢကပာ်တ့ၢ်အီၤဒ်န့ၣ် အဝဲတဝဲန့ၣ် ကပှံၤထီၣ်တၢ်ဒီးကတဲဒၣ်လၢနမ့ၢ်ပာ်တ့ၢ်ဒ်အံၤ ကမၤသံနၤလီၤ ပိာ်ခွါဒ်န့ၣ်အိၣ်နီၤ. ဒီးတဘၣ်ဆိကမိၣ်လၢ ပှၤတဂၤဒ်အဲၣ်ယၤတဘၢဘၢညါတဂ့ၤနီၤ ပှၤဒ်န့ၣ်န့ၣ် နကဘၣ်စံၣ်မ့ၢ်ယံာ်လီၤ နကဘၣ်ဟးရှဲမ့ၢ်ယံာ် ဘၣ်ဆၣ်ဒီးနီၤ ပှၤခံဂၤဝဲအံၤန့ၣ် ဖျီသးလၢ 2015 December 21 သီ 2015 ဖဲန့ၣ်န့ၣ် ပှၤခံဂၤအံၤဖျီသး ဒီးအဖိဝဲဒၣ်သၢဂၤ အဖိန့ၣ် အဖိပိာ်ခွါသၢဂၤလၢာ်နီၤ အပိာ်ခွါ 2 နံၣ်ဖိတဂၤ 4 နံၣ်ဖိတဂၤဒီး 6 နံၣ်ဖိတဂၤနီၤ အဖိဝဲဒၣ်သၢဂၤညါန့ၣ် မၤသံဝဲဒၣ်အမါ ဒီးဒိးတဲာ်ဝဲဒၣ်တကုာ်တကုာ်ဖးပူၤညါ အဖိန့ၣ် 2 နံၣ်တဂၤ 4 နံၣ်တဂၤဒီး 6 နံၣ်တဂၤ အဝဲန့ၣ်အဖိဝဲဒၣ်သၢဂၤ ဒီး တၢ်ပိာ်ခွါဝဲအံၤန့ၣ် အဝဲတဝဲန့ၣ်နီၤ တမ့ၢ်စ့ၢ်ကီးပှၤလၢအတီအလိၤတဂၤဘၣ် ဆါဝဲဒၣ်တၢ်ဂီၤအဘျၣ်သ့ၣ်တဖၣ်မ့ၢ်နီၤ စ့ၢ်န့ၣ် တမ့ၢ်ဝဲဒၣ်တၢ်ဂီၤလၢပှၤဒိမုၢ်ဆ့ၣ်မုၢ်ဂီၤဘၣ် တၢ်ဂီၤလၢ artist နီၤ ပှၤလၢခဲဒၣ်ခဲတၢ်ဂီၤစဲးနီၣ်လၢဖးဒိၣ်လၢပှၤဆါလၢအပှ့ၤဒိၣ်ဒိၣ်ဒ်န့ၣ်သ့ၣ်တဖၣ် ဒီးဆါလီၤဝဲဒၣ်လၢ eBay န့ၣ် ဆါဝဲဒၣ်တၢ်ဂီၤလၢအကဲဒၣ်အသူးသ့ၣ်တဖၣ်အဃိန့ၣ် ပလံးတဝဲန့ၣ်နီၤ လိာ်ကွီၢ်ဝဲဒၣ်လၢ fraud နီၤ စံးတၢ်န့ၣ် တၢ်လံၣ်တၢ်လီတၢ်ကဘျံးကဘျၣ်ဒီး အဝဲတဝဲန့ၣ်နီၤ လၢလါအ့ဖြ့ၣ် 2021 ဝဲန့ၣ် plead ဝဲဒၣ် guilty နီၤ စံးတၢ်န့ၣ် အတၢ်ကမၣ်အိၣ် ဒီးပလံးတဝဲန့ၣ်နီၤ ဟ့ၣ်ဝဲဒၣ် probation နီၤ အဝဲဟးထီၣ်ဟးလီၤဝဲဒၣ်ဖဲအသးတန့ၢ်ဘၣ် အမ့ၢ်ကလဲၤဝဲဒၣ်တၢ်လီၢ်တတီၤတီၤန့ၣ် အကဘၣ်ဒုးသ့ၣ်ညါဒၣ်ပလံးနီၤ ဒီးအတၢ်ဖံးတၢ်မၤစ့ၢ်ကီးတအိၣ်ဘၣ်. မ့မ့ၢ်ဒၣ်အမါတခီန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢအတၢ်ဖံးတၢ်မၤအိၣ် အကျိၣ်စ့ဟဲနုာ်ဂ့ၤ ဒီးမ့ၢ်ဝဲဒၣ်ပှၤလၢအလုၢ်အီၣ်ဟံၣ်ဖိဃီဖိ ဒီးပိာ်ခွါတနီၤနီၤန့ၣ် ပိာ်မုၣ်ကဲခိၣ်နၢ်နီၤ စံးတၢ်န့ၣ် ကဲဟံၣ်ခိၣ်ဃီခိၣ်န့ၣ် တူၢ်ဝဲတန့ၢ်ဘၣ် အိၣ်တနီၤ ဘၣ်မနုၤဃိလဲၣ် အဝဲသ့ၣ်တူၢ်ဘၣ်လၢအသူၣ်ဆံးသးဆံးဒီးတူၢ်ဘၣ်ဝဲဒၣ်လၢ အ jealous ဝဲဒၣ်အမါဒၣ်လဲာ်အိၣ်နီၤ. အဃိသတးန့ၣ် အဝဲတဝဲန့ၣ်နီၤ အတၢ်ဟဲနုာ်တအိၣ်ဘၣ် အမ့ၢ်ဝဲဒၣ်ပှၤတဂၤလၢမၤတၢ်တတီတတြၢ် ဒီးပလံးတဝဲန့ၣ် မၤဃံးအီၤလၢဟးထီၣ်က့ၤလီၤဖဲအသးတသ့ဘၣ်. ဒီးဘၣ်မနုၤဃိလၢအမၤသံအမါလဲၣ်နီၤ အမါတဝဲန့ၣ် ကလီၤဖးဝဲဒၣ်အီၤနီၤ အမါကလီၤဖးဝဲဒၣ်အီၤ ဒီးအဝဲဆိကမိၣ်ထီၣ်ဝဲဒၣ်နီၤ အမါမ့ၢ်လီၤဖးဒီး ဒ်တၢ်အိၣ်မူန့ၣ်ဝံၤလံနီၤ ဘၣ်မနုၤဃိလဲၣ် ဟံၣ်တအိၣ်ဃီတအိၣ်ဘၣ် တၢ်ဖံးတၢ်မၤတအိၣ်စ့ၢ်ကီးဘၣ်နီၤ. ဘၣ်ဆၣ်ဒီးနကွၢ်စၢၤဝဲပှၤမဲာ်သးဒ်န့ၣ်နီၤ အမါတအဲၣ်ဒိးလီၤဖးအီၤန့ၣ် အိၣ်ကကဲဧါနီၤ. ဒီးအဝဲန့ၣ်တုၤဝဲဒၣ်တပှဲၤဘၣ်အဃိသတးန့ၣ် ကူၣ်ထီၣ်ဖးလီၤဝဲဒၣ်လၢကမၤသံဝဲဒၣ်အမါန့ၣ်လီၤ. ဒီးအကူၣ်ထီၣ်ဖးလီၤတၢ်န့ၣ် ပလံးသ့ၣ်ညါဝဲဒၣ်ခီဖျိလၢ အဝဲတဝဲန့ၣ် search ဝဲဒၣ်လၢအဖိအ iPad ပူၤနီၤ, ဟံးန့ၢ်ဝဲဒၣ်အဖိအ iPad အီၤန့ၣ် ဃုဝဲဒၣ်မနုၤသ့ၣ်တဖၣ်လဲၣ်နီၤ, ယကတဲပျးသုနီၤ, အဝဲန့ၣ် သးဝံၣ်တၢ်ကလၤတဒုအံၤန့ၣ်နီၤ, တချုးအမၤသံအမါဒံးဘၣ်န့ၣ်နီၤ, အဝဲတဝဲန့ၣ် search ဝဲဒၣ်နီၤ, search ဝဲဒၣ်လၢအဝဲန့ၣ် အဖိ iPad ပူၤနီၤ, search ဝဲဒၣ်မနုၤသ့ၣ်တဖၣ်လဲၣ်နီၤ, ကအိၣ်ဝဲဒၣ်လၢဖီလာ်ဖဲအံၤအဃိသတးန့ၣ် bear with me, okay. ဒီးဃုဝဲဒၣ်နီၤ, လၢအဝဲန့ၣ် နုာ်လီၤကွၢ်ဝဲဒၣ်မ့ၢ်နီၤ, လၢ iPad ပူၤဒီးဃုဝဲဒၣ် Google ဝဲဒၣ်မ့ၢ်ဧါနီၤ, ဒ်သိးပမ့ၢ်အဲၣ်ဒိးသ့ၣ်ညါတၢ်တမံၤန့ၣ် ပလဲၤလၢ Google ဒီးပဆီၣ်လီၤဝဲဒၣ်နီၤ, ကဘၣ်မၤသံဒၣ်နမါဒ်လဲၣ်, ဒီးနမၤသံနမါမ့ၢ်ဝံၤန့ၣ်နီၤ, ဒ်သိးအမိၢ်ပှၢ်တဝဲနီၤ, ဒ်သိးအသုတအုၣ်ထီၣ်တဂ့ၤအဂီၢ်န့ၣ် ကဘၣ်မၤဒ်လဲၣ်, ဒီးနကဘၣ်ဒီၣ်တဲာ်အီၤဒ်လဲၣ်, ဒီးဃုဝဲဒၣ်တၢ်သ့ၣ်တဖၣ်လၢနီၤ, အဘၣ်ဃးဝဲဒၣ်လၢတၢ်ကူၣ်မၤသံဝဲဒၣ်, တၢ်ကူၣ်မၤသံဝဲဒၣ်နီၤ, အမါအဂ့ၢ်အကျိၤန့ၣ်လီၤနီၤ. ဒီးပလံးထံၣ်ဝဲဒၣ်တၢ်သ့ၣ်တဖၣ်န့ၣ်ခဲလၢာ်ခဲဆ့နီၤ, evidence သ့ၣ်တဖၣ်နီၤ, အံၤနီၤ တဲဝဲဒၣ်လၢ how long for someone to be missing to inherit နီၤ, တဲဒၣ်လၢ ပှၤတဂၤန့ၣ် အကဘၣ်လီၤမၢ်ဆံးယံာ်လဲၣ်မးန့ၣ် နကဒိးန့ၢ်ဘၣ်အတၢ်န့ၢ်သါလဲၣ်နီၤ. အဃိသတးန့ၣ် အဝဲသးလီဝဲဒၣ်အမါဟံၣ်ဃီကျိၣ်စ့ခဲလၢာ်ခဲဆ့, အဃိသတးန့ၣ်နီၤ အဝဲမ့ၢ်လီၤဖးဒီးအမါန့ၣ် တန့ၢ်ဘၣ်တၢ်နီတမံၤဘၣ်. အဃိသတးန့ၣ် အဝဲကူၣ်ထီၣ်ဝဲဒၣ်လၢ မၤသံဝဲဒၣ်အမါ, ဒီးဖဲအံၤန့ၣ် အကစၢ်တဝဲလီၤနီၤ, Google လီၤဃုဝဲဒၣ်နီၤ. ပှၤတဂၤမ့ၢ်လီၤမၢ်ပှဲၤသီမးန့ၣ် နကန့ၢ်ဘၣ်တၢ်ဟ့ၣ်သးလဲၣ်နီၤ. စံးတၢ်န့ၣ် တၢ်လၢအမဲရကၤန့ၣ် အိၣ်ဒီးတၢ်ဘျၢခဲလၢာ်လီၤမ့ၢ်ဧါ. နမ့ၢ်တဲလၢ အိ ပှၤတဂၤအံၤဟးလီၤမၢ်လံ, ကဘၣ်လီၤမၢ်ပှဲၤနံၣ်ပှဲၤလါမးန့ၣ် တၢ်ပာ်ပနီၣ်လၢအဟးလီၤမၢ်လဲၣ်, ဒီးအတၢ်စုလီၢ်ခီၣ်ခိၣ်သ့ၣ်တဖၣ် နကန့ၢ်ဘၣ်လဲၣ်. အဃိသတးန့ၣ် အဝဲနုာ်လီၤဃုဝဲနီၤ, တခါန့ၣ်နီၤ, ပှၤတဂၤန့ၣ် ကဘၣ်လီၤမၢ်ဝဲဒၣ်ဆံးလဲၣ်လၢနကဒိးန့ၢ်ဘၣ်ဝဲဒၣ် တၢ်န့ၢ်သါလဲၣ်. Can you throw away body parts နီၤ, လီၤပျံၤညါနီၤ, တဲဒၣ်လၢ ပှၤမိၢ်ပှၢ်နီၤ, ပှၤစုသူၣ်ခီၣ်သူၣ်အကူၣ်လၢနကူၣ်တဲာ်န့ၣ် နကလဲၤတၢၢ်ကွံာ်အီၤ, နလဲၤတၢၢ်ကွံာ်အီၤသ့ဧါနီၤ, throw away, can you throw away, နတၢၢ်ကွံာ်အီၤသ့ဧါနီၤ. မ့ၢ်ဝံၤန့ၣ်နီၤ Google စ့ၢ်ကီးဝဲဒၣ်နီၤ, 10 ways to dispose of a dead body if you really need to နီၤ, ကျဲအဘိ 10 လၢနက ဝဲန့ၣ်တၢၢ်ကွံာ်ဝဲဒၣ်ပှၤသံအစိၣ် လဲၤဃုဝဲဒၣ်နီၤ, ဒီးနကဘၣ်တၢၢ်ကွံာ်ဒ်လဲၣ်ဒ်လဲၣ်နီၤ, ကူၣ်ထီၣ်ဝဲဒၣ်လၢကမၤသံအမါဒီးကလဲၤတၢၢ်ကွံာ်ဝဲဒၣ်ဒ်လဲၣ်, ဒီးကန့ၢ်ဘၣ်ဝဲဒၣ်အမါတၢ်န့ၢ်သါဒ်သိးဟံၣ်ဃီတၢ်သ့ၣ်တဖၣ်န့ၣ်ဒ်လဲၣ်. မ့ၢ်ဝံၤန့ၣ်ဃုစ့ၢ်ကီးဝဲဒၣ်လၢနီၤ, how to stop a body from decomposing နီၤ, ဒ်သိးပှၤမိၢ်ပှၢ်ဝဲန့ၣ် သုတအုၣ်သံကျၣ်သံလၢာ်ထီၣ်တဂ့ၤအဂီၢ်န့ၣ် ကဘၣ်မၤဒ်လဲၣ်. အံၤဃုဝဲဒၣ်ကျဲသ့ၣ်တဖၣ်မျိုးမျိုးနီၤ, ဒီးအဝဲ search စ့ၢ်ကီးဝဲဒၣ်လၢနီၤ, what is the best state to divorce for a man နီၤ, state ဖဲလဲၣ်တဘ့ၣ်လၢ နမ့ၢ်ဟံးလံာ်လီၤဖးန့ၣ် အဂ့ၤလၢပိာ်ခွါအဂီၢ်လဲၣ်, စံးတၢ်န့ၣ် အဘၣ်ဘျုးကတၢၢ်လၢပိာ်ခွါအဂီၢ်လဲၣ်, အဝဲဃုစ့ၢ်ကီးဝဲဒၣ်နီၤ. ဒီးဖဲန့ၣ်န့ၣ်နီၤ အဝဲလီအီၣ်ဝဲဒၣ်ပလံးနီၤ, တဲဒၣ်ပလံးလၢနီၤ အမါန့ၣ်ဟးလီၤမၢ်, ဘၣ်ဆၣ်ဒီးတုၤမ့ၢ်လၢခံလၢ လၢခံမးန့ၣ်န့ၣ် အမါတၢ်မၤလီၤကီးဝဲမးန့ၣ်နီၤ, ပလံးတဝဲန့ၣ် သ့ၣ်ညါက့ၤဝဲဒၣ်လၢနီၤ တၢ်အုၣ်ကီၤသ့ၣ်တဖၣ်ဟဲဖျါထီၣ်လၢအမါန့ၣ်တလီၤမၢ်ဘၣ်နီၤ. ဒီးပလံးတဝဲန့ၣ် လဲၤဃုဝဲဒၣ်လၢအဝဲဟံၣ်နီၤ, ဒီးလၢအဝဲဟံၣ် basement တဝဲန့ၣ်နီၤ ပလံးထံၣ်ဝဲဒၣ်တၢ်သွံၣ်တၢ်စီၤလီၤနီၤ, ဒီးတဘၣ်ဆိကမိၣ်လၢနမၤသံပှၤတဂၤဝံၤအသွံၣ်အစီၤန့ၣ်သ့ကဆှီန့ၣ်နီၤ, အဝဲန့ၣ် ကဟါမၢ်တဂ့ၤနီၤ. တၢ်လၢတၢ်သွံၣ်တၢ်စီၤန့ၣ်ဧါ လီၤဂာ်ဝဲဒၣ်ဒ်သိးကသံၣ်ထံလီၤ. နသ့လၢထံနီၤ နကွၢ်န့ၣ်လီၤမၢ်လံ, နကွၢ်လၢနမဲာ်ချံနတထံၣ်ဘၣ်. ဘၣ်ဆၣ်ဒီးနီၤ ပလံးန့ၣ်သူဝဲဒၣ် luminol နီၤ, luminol န့ၣ် အကဲဒၣ်ဒ်သိး ဓာတ်မီးတကလုာ်လၢပှၤလၢအကဲပလံးလၢအဃိထံသ့ၣ်ညါ, ဒီးအဝဲမ့ၢ်ဆဲးဝဲဒၣ်န့ၣ်နီၤ တၢ်သွံၣ်အိၣ်လီၤန့ၣ် အဖျါထီၣ်ဝဲဒၣ်လီၤနီၤ. တၢ်သွံၣ်အိၣ်လီၤန့ၣ် ဖျါထီၣ်အဃိသတးန့ၣ် ပလံးလဲၤလီၤလၢ basement ပလံးကွၢ်ဝဲဒၣ်ဒီနီၤ, ဒီလၢအဝဲန့ၣ် အိၣ်ဒီးတၢ်သွံၣ်န့ၣ် ပလံးထံၣ်န့ၣ်သ့ကဆှီဝံၤလံနီၤ. ဘျီဒ်န့ၣ် ဟံၣ်ဖီလာ် basement န့ၣ် တၢ်သွံၣ်တၢ်စီၤလီၤအိၣ်ဒီး ပလံးလဲၤကွၢ်ဝဲဒၣ်လၢအဝဲဟံၣ်ခီၣ်ထံးစီၤစိဝဲဒၣ်ဒ်သိး တမံၤလၢ်ခံမံၤလၢ်ထဲန့ၣ်နီၤ လဲၤတၢၢ်ကွံာ်ဝဲဒၣ်အမါ အမါထၢၣ်သ့ၣ်ဘျီဒ်န့ၣ် အမါအကူကၤသ့ၣ်ဒီး အဝဲအကူကၤသ့ၣ်လၢအတဲဝဲဒၣ်တၢ်သွံၣ်ဒီး ပလံးကွၢ်န့ၣ် DNA န့ၣ် အိၣ်ဝဲဒၣ်စံးတၢ်န့ၣ် အဝဲ ကဲဝဲဒၣ်အဝဲအတၢ် ကဲဝဲဒၣ်အမါအတၢ်န့ၣ် ဖျါထီၣ်ဝဲဒၣ်ခဲလၢာ်ခဲဆ့, ဖျါထီၣ်ဝဲဒၣ်ခဲလၢာ်ခဲဆ့, ဒီး လီၤဂာ်ဝဲဒၣ်လၢနီၤ အဝဲတဝဲန့ၣ်နီၤ ဒီးတဲာ်ဝဲဒၣ်အမါတကုာ်တကုာ် ဘၣ်မနုၤဃိလဲၣ်နီၤ အဝဲတဝဲန့ၣ် လၢမုၢ်ကအခီၣ်ထံးန့ၣ် တဲနၤလၢအဟးတၢ်လီၢ်တၢ်ကျဲအါသ့ဘၣ်မ့ၢ်ဧါ, မ့ၢ်ကလဲၤတၢ်လီၢ်တတီၤတီၤန့ၣ် ဘၣ်ပာ်ဖျါထီၣ်ဝဲဒၣ်လၢပလံးအအိၣ်နီၤ. ဒီးဖဲလၢပလံးသံကွၢ်အခါန့ၣ်နီၤ လၢနမါဟးလီၤမၢ်န့ၣ် နလဲၤတပူၤပူၤဧါ, တဲအၢ သးတလဲၤနီတပူၤဘၣ်, သးလဲၤလၢသးမိၢ်အဟံၣ် သးလဲၤပှ့ၤန့ၢ် သးမိၢ်ကသံၣ်လၢ CVS မ့ၢ်ဝံၤန့ၣ်နီၤ သးလဲၤဆှၢသးဖိလၢကၠိ ဒီးသးလဲၤဝဲဒၣ်လၢသးမိၢ်ဟံၣ်ခီၣ်ထံးလီၤ. ဘၣ်ဆၣ်ဒီးလၢခံန့ၣ်နီၤ ပလံးထံၣ်ဝဲဒၣ်လၢအဝဲလဲၤဝဲဒၣ်လၢ Home Depot နီၤ. Home Depot န့ၣ် အကဲဝဲဒၣ်စဲးဖးဒိၣ်လၢပှၤဆါဝဲဒၣ် တၢ်ပီးတၢ်လီအကလုာ်ကလုာ်ဧါ, ပီတူၢ်ဧါ, ဘီၣ်ဆဲးဧါနီၤ, အဝဲန့ၣ်သ့ၣ်ဘၣ် ဘၣ်ဃးလၢတၢ်တ့ဟံးထ့ဃီဒီး တၢ်မၤအီၣ်အဝဲန့ၣ်ခုဝဲၤနီၤ, ဒ်န့ၣ်သ့ၣ်တဖၣ်ဒီး အဝဲလဲၤပှ့ၤဝဲဒၣ်တၢ်ဖဲန့ၣ်န့ၣ် လဲၤပှ့ၤဝဲဒၣ်တၢ်ထူပျီတၢ်နီၤ, လဲၤပှ့ၤဝဲဒၣ်တၢ်ထူပျီတၢ်, လဲၤပှ့ၤဝဲဒၣ် tape နီၤ, tape လၢပှၤစၢဃာ်ပှၤဒီး လဲၤပှ့ၤဝဲဒၣ်အဝဲန့ၣ် လဲၤပှ့ၤဝဲဒၣ်ဆ့ကၤလၢဒ်သိးပှၤကၤ ဒ်သိးနမ့ၢ်လဲၤမၤတၢ်လၢထီဖိယိာ်အတနီၤနီၤ နဘၣ်ကၤဝဲဒၣ်ဆ့ကၤဘၢဒီဂၤဒ်န့ၣ်တခါ, ဒ်သိးနသုတဘၣ်အၢမ့ၢ်ဂ့ၤနီၤ, ကဒီသဒၢတၢ်ကိၢ်တၢ်ဃၢ်မ့ၢ်ယၤ, ဒီးအဝဲလဲၤပှ့ၤစ့ၢ်ကီးဝဲဒၣ်တၢ်သ့ၣ်တဖၣ်န့ၣ် လဲၤပှ့ၤဝဲဒၣ်စုဖျိးဒီး လဲၤပှ့ၤဝဲဒၣ်ထၢသ့ၣ် လဲၤပှ့ၤဝဲဒၣ် လီၤလၢကကူးတဲာ်ဝဲဒၣ်မါသ့ၣ် တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့လဲၤပှ့ၤဟ့ၣ်လီၤဝဲဒၣ်လၢစ့, ဘၣ်ဆၣ်ဒီးန့ၣ် ပလံးတဝဲန့ၣ် ထံၣ်ဝဲဒၣ်လၢ camera တဝဲလၢအဝဲလဲၤပှ့ၤတၢ်ထၢနုာ်ဝဲလၢအကါအိၣ်နီၤ, ဟဲက့ၤကၠီဝဲဒၣ်လၢ car န့ၣ် အဆီၣ်ဝဲ ထၢနုာ်လၢအကါအိၣ်န့ၣ် ပလံးထံၣ်ဝဲဒၣ်, ဒ်န့ၣ်အသိးပှၤလၢအဟံးခီၣ်ထံးထံၣ်စ့ၢ်ကီးဝဲဒၣ်လၢအဝဲကၠီလီၤဝဲဒၣ်အခါဖဲလီၢ်လံၤ, အဃိသတးန့ၣ် မၤသံဝဲဒၣ်အမါလၢ basement မ့ၢ်ဝံၤန့ၣ်နီၤ ကၠီလီၤဝဲဒၣ်ခါဖဲလၢအဘၣ်အၢဝဲဒၣ်တၢ်သွံၣ်တၢ်စီၤတၢၢ်ကွံာ်ဝဲဒၣ် ပှ့ၤထၢနုာ်ဝဲဒၣ်ခါဖဲအသီနီၤ, ဒီးတၢ်သ့ၣ်တဖၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့နီၤ, အဃိသတးန့ၣ် ခဲအံၤအဝဲအဖိတဝဲန့ၣ်နီၤ state နီၤ Massachusetts state တဝဲန့ၣ် ဟံးပာ်ဝဲဒၣ်အဖိနီၤ, ဒီး ခဲအံၤန့ၣ် အဝဲအနီၢ်ကစၢ်တဝဲန့ၣ်နီၤ ဘၣ်ထီၣ်ဝဲဒၣ်လၢကွီၢ်ဘျီ ပလံးထၢနုာ်ဝဲဒၣ်လၢထးပူၤ လၢအဝဲန့ၣ် bail နီၤ စံးတၢ်န့ၣ် တၢ်ပာ်လီၤဝဲဒၣ် bail န့ၣ် ယဲၢ်ကကွဲၢ်အထဲန့ၣ်ညါနီၤ စံးတၢ်န့ၣ် ဒ်သိးအဝဲတဝဲန့ၣ် ကဘၣ်အိၣ်ဝဲဒၣ်လၢထးပူၤ ဒီးကဘၣ် ယဲၢ်ကလီၢ်နီၤ ကဘၣ်အိၣ်ဝဲဒၣ်လၢထးပူၤ ဒီးကဘၣ်စဲးကွၢ်ဆၢၣ်မဲာ်ဝဲဒၣ်နီၤ တၢ်မၤသံအမူဝဲအံၤနီၤ ဘၣ်ဆၣ်ဒီးတုၤလၢခဲအံၤန့ၣ် အဝဲအကစၢ်တဲဝဲဒၣ်လၢ အဝဲအကစၢ် plead ဝဲဒၣ်လၢ not guilty နီၤ not guilty စံးတၢ်န့ၣ် တဲဒၣ်လၢအကစၢ်တၢ်ကမၤတအိၣ်ဘၣ်လီၤနီၤ အဃိသတးန့ၣ် နထံၣ်ဝဲဒၣ်တနံၤတနံၤန့ၣ် ပိာ်ခွါလၢအမၤသံဝဲဒၣ် ပိာ်မုၣ်န့ၣ် အိၣ်ဝဲဒၣ်အါမး လၢအဝဲန့ၣ် 2021 အပူၤန့ၣ် မတၤလဲၣ် အဝဲန့ၣ် Brian Laundrie ဒီး အဝဲန့ၣ် Petito မ့ၢ်ဧါနီၤ ပိာ်မုၣ်ဝဲတဂၤအံၤန့ၣ် အဝဲအတဲာ်တီတဝဲန့ၣ် မၤသံဝဲဒၣ်အီၤနီၤ အတဲာ်တီတဝဲန့ၣ် မၤသံဝဲဒၣ် ဖဲလၢအဟးလိာ်ကွဲဝဲဒၣ်နီၤ ဖဲလၢအဟးလိာ်ကွဲဝဲဒၣ်လၢအမဲရကၤ တၢ်လီၢ်တတီၤတတီၤ ဒိဝဲဒၣ် video ပာ်ထီၣ်ဝဲဒၣ်လၢ YouTube ပာ်ထီၣ်ဝဲဒၣ်လၢ Instagram ဒ်န့ၣ်သ့ၣ်ဒီး အတဲာ်တီတဝဲမၤသံဝဲဒၣ်အီၤ အဃိသတးန့ၣ်နီၤ အဝဲအသးနံၣ်စှၤစှၤဖိလီၤနီၤ ဒီးဖဲလၢအဝဲသံဝဲန့ၣ် အပၢ်တဝဲန့ၣ် တဲဝဲဒၣ်လၢအဝဲအသံအမူဒ်လဲၣ် အပၢ်တဲဝဲဒၣ်နီၤ နကဘၣ်ကွၢ်ထွဲလီၤနသးနီၤ နကဘၣ်ကွၢ်ထွဲလီၤနသး ဘၣ်မနုၤဃိလဲၣ် နမ့ၢ်သ့ၣ်ညါလၢပှၤတဂၤအံၤ မၤဒၢၣ်နၤ ကတိၤဆါနၤဒီး အဝဲန့ၣ် မၤသုတၢ်စုဆူၣ်ခီၣ်တကးန့ၣ် ဟးထီၣ်ကွံာ်စးခီနီၤ တလိၣ်နဟံးဃာ်တၢ်နီတမံၤဘၣ်နီၤ ဟီၣ်ခိၣ်ချၢအံၤန့ၣ်နီၤ ဟးထီၣ်ကွံာ်စးခီ မ့တမ့ၢ်ဘၣ်န့ၣ် နကတုၤဝဲဒၣ်လၢတၢ်သံ ဒ်သိးပိာ်မုၣ်ဖိဝဲအံၤမ့ၢ်ဂ့ၤ ဒ်သိးမိၢ်သးစၢ်တဂၤအံၤမ့ၢ်ဂ့ၤနီၤ ဒိၣ်တၢ်ဂ့ၤဒိၣ်မးနီၤ အိၣ်ဒၣ် 39 နံၣ်ဖိလီၤ အဖိသၢဂၤလီၤနီၤ ဒီးပိာ်ခွါလၢအတဲလၢအအဲၣ်နၤန့ၣ်နီၤ နကဲဖိသၣ်သၢဂၤအမိၢ်ဒၣ်လဲာ်န့ၣ်နီၤ မၤသံနၤအသးလီၤဝဲဒၣ်န့ၣ်နီၤ တမ့ၢ်ပိာ်ခွါလၢအအဲၣ်နၤဘၣ်နီၤ အဃိသတးန့ၣ် ပိာ်မုၣ်သ့ၣ်တဖၣ်နီၤ ယသ့ၣ်ညါလၢပှၤကညီဖိအကျါန့ၣ် သုဝၤကတိၤဆါသု သုဝၤမၤဒၢၣ်သုနီၤ အိၣ်ဝဲဒၣ်အါမးလီၤ အိၣ်ဝဲဒၣ်အါမးလီၤ ဘၣ်သ့ၣ်သ့ၣ်န့ၣ် တမ့ၢ်တၢ်ညီတၢ်ဘှါလၢသုကတဲပျးပှၤဘၣ်နီၤ ဘၣ်ဆၣ်ဒီးဆိကမိၣ်နီၤ ဆိကမိၣ်လၢနကစၢ်အဂီၢ်နီၤ ဆိကမိၣ်လၢနကစၢ်အဂီၢ် နအိၣ်ဒီးပှၤတဂၤလၢအတအဲၣ်တကွံာ်နၤဘၣ် ကတိၤဆံးနၤ ကတိၤဟးဂီၤနၤ ထီဘိန့ၣ်မၤဘၣ်ဒိနသူၣ်သး မၤလီၤနမဲာ်ထံတကးဘၣ်န့ၣ် နခိၣ်ညိးထီၣ် နမဲာ်ချံသူထီၣ်နီၤ နခးသဲးဖးန့ၣ် တမ့ၢ်တၢ်လၢအကဲဝဲဒၣ်တၢ်အဲၣ်ဘၣ်နီၤ ဟးထီၣ်ကွံာ်နီၤ အမဲရကၤအံၤဖးလဲၢ်နီၤ ဟးဃုနီၤ ဟးထီၣ်လၢ state ဃၣ်ဃၢၤ ဟးစံၣ်နီၤ သူၣ်ထီၣ်နကစၢ်တၢ်အိၣ်မူလၢသီ ဘၣ်မနုၤဃိလဲၣ် နမ့ၢ်အိၣ်ယံာ်ယံာ်န့ၣ်နီၤ နကကဲထီၣ်ဝဲဒၣ်တၢ်သံစိၤလၢပှၤဒိးတဲာ်ဝဲဒၣ်တကုာ်တကုာ်သ့နီၤ ဒီးတၢ်လၢပိာ်ခွါန့ၣ် တကြၢးမၤဒၢၣ်ဝဲဒၣ်အမါလၢအဖိမဲာ်ညါဘၣ်နီၤ အမါမ့ၢ်တၢ်ကမၣ်ဒ်လဲၣ်ဒ်လဲၣ်ဂ့ၤသ့ၣ် ဘၣ်မနုၤဃိလဲၣ်နီၤ နဖိကကွၢ်လိဝဲဒၣ် ဒီးကကဲထီၣ်ဝဲဒၣ်နီၤ တၢ်ကွၢ်လိလၢအအၢအသီ ဒီးအဝဲန့ၣ် ယကပျးန့ၢ်သု video ခဲအံၤ အထီတစဲးဖိနီၤ ဘၣ်ဆၣ်ဒီးကွၢ်နီၤ အဝဲန့ၣ် လီၤသးကညီၤဒိၣ်မး ပိာ်မုၣ်တဂၤအံၤ အဝဲလီၤဖးဝဲဒၣ်ဝၤ ကဲထီၣ်ဝဲဒၣ်လၢကီၢ်ပယီၤနီၤ အဝဲလီၤဖးဝၤဒီး မ့ၢ်အအဲၣ်ဘၢအဝၤဃိဧါ လၢမတၤဒုဃိဧါဒ်န့ၣ် တသ့ၣ်ညါဘၣ် ဘၣ်ဆၣ်ဒီး အမ့ၢ်အဲၣ်ဘၢအဝၤဒၣ်လဲာ်န့ၣ် တကြၢးလၢအဝၤန့ၣ် တီၢ်အခိၣ်သးတုၤလၢအသွံၣ်လီၤလၢအဖိအမဲာ်ညါဘၣ်. ဘၣ်မနုၤဃိလဲၣ်နီၤ, တၢ်လၢပိာ်မုၣ်တဂၤန့ၣ်ယါနီၤ, အမ့ၢ်တအဲၣ်အဝၤဒၣ်လဲာ်န့ၣ် အဖိန့ၣ်အဲၣ်ဝဲဒၣ်လီၤနီၤ. ဘၣ်မနုၤဃိနဒၢ ဒီးနကဘၣ်တူၢ်ဝဲဒၣ် တုၤလၢနကဒိးန့ၢ်ဘၣ်ဖိတဂၤ ဒီးဖဲအံၤန့ၣ် နကထံၣ်လီၤ ပှၤတဂၤန့ၣ် အအဲၣ်အဖိလီၤ, အဲၣ်ဒိးထံၣ်အဖိနီၤ, ဟဲဃ့ကွၢ်ဖိလီၤနီၤ. အဝဲန့ၣ်အဝၤတဂၤန့ၣ်ဒီး ဟံၣ်ဖိဃီဖိနီၤ မၤဒၢၣ်အခိၣ်သွံၣ်လီၤညါနီၤ. အဃိသတးန့ၣ် ကွၢ်စၢ်ထံ Baby လာခဲ့လို့ မမဆီ။ ကလေးရရတယ် သူကလေး အခုတော့ မင်းကို မစောင့်ရှောက်နိုင်တာ အဲ့ကလေးရရင် ပိုဆိုးသွားမယ်။ ကျောင်းသွားရင် ဘယ်လိုသွားလဲ။ စက်ဘီးနဲ့သွားတယ်။ အခုကားနဲ့လိုက်ပို့တယ်။ အသေးတို့ကို ကားမောင်းသင်ပေးထားတယ်။ အခု အသေးတို့ အသေးတို့ အံၤနီၤ ဟဲတဲဒၣ်မ်ကိးဝဲဒၣ်ဖိမ့ၢ်ဟဲလၢအအိၣ်နီၤ, ဒီးအဝၤတဂၤအံၤန့ၣ် တဲဆါသၣ်ညါ တဲဒၣ် နကွၢ်နဖိမးန့ၢ်ဘၣ် နလဲၤဆှၢနဖိ နလဲၤဆှၢလၢစက်ဘီးလီၤ တဲဝဲဒၣ်. ဒီးအမါတဲမ့ၢ်နီၤ ခဲအံၤန့ၣ် အသိၣ်လိဝဲဒၣ်နီၤ အသ့မတၤလဲၣ် ကဲအပုၢ်အဟံၣ်ဖိဃီဖိနီၤ လၢကလဲၤဆှၢအဖိလၢကားမး. တၢ်ယတဲနၤနီၤ နမ့ၢ်လီၤဖးနာ်က့သ့ၣ်မ့ၢ်နီၤ နီၢ်ဒီမါဝၤခံဂၤနီၤ နမ့ၢ်သးဟ့လိာ်သးထဲလဲၣ်ထဲလဲၣ်ဘၣ်ဆၣ် ကွၢ်လိာ်သးမဲာ်တမုာ်ဒၣ်လဲာ် နဖိအမဲာ်ညါန့ၣ် လ့ၤတက့ၤနတဘၣ်ပာ်ဖျါဘၣ်နီၤ. ဘၣ်မနုၤဃိလဲၣ် ခဲအံၤန့ၣ် အဝဲတပာ်ကဲအမါဘၣ် လၢခံန့ၣ် အဖိခွါမ့ၢ်ဒိၣ်ထီၣ်န့ၣ် တပာ်ကဲပိာ်မုာ်ဘၣ်နီၤ. အဝဲန့ၣ်ကကဲဝဲဒၣ် ကားမောင်းသင်ပေးထားတယ်။ အသေးတို့ကို ကားမောင်းသင်ပေးထားတယ်။ အသေးတို့ မိုးရွာရင် ကားနဲ့လိုက်ပို့တာ။ အခု မယုံရင် မေးကြည့်လိုက်။ သူတို့ ကားမောင်းတတ်နေပြီ။ အခု ငါ license တွေ အကုန်လုပ်ပေးထားတယ်။ license ဆိုတာ သင်မောင်း license တွေ လုပ်ပေးပြီးတော့ သုံးယောက်လုံး ကား license လုပ်ပေးပါမယ်လို့ ငါပြောပြီးသား။ ငါတပည့်သုံးယောက်လုံး ငါ ကား license လုပ်ပေးမှာ ပြောပြီးသား။ မဟုတ်ဘူး။ နင့်ကောင်းကြောင်းချည်းပဲ မပြောနဲ့။ နင့်ကောင်းကြောင်းချည်းပဲ မပြောနဲ့။ အခု ငါ့သားကို ငါ့သားကို ဒီနားလာပို့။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  လာ လီၤသးကညီၤယါနီၤ အဝဲဒိးဟဲထံၣ်အဖိလီၤနီၤ အဝၤတပျဲထံၣ်ဘၣ် အဝၤတဲဆါဝဲလဲၤလူၢ်နီၤ အဝဲရှဲပၠးဝဲဒၣ် တဲဒၣ်လၢသးသိၣ်လိသးပျဲၢ်သၢဂၤလဲၤလၢနီၣ်ကါသ့ ကလဲၤဆှၢအဖိကၠိလၢအဝဲန့ၣ်ကါဒ်ဒံးဘၣ် နင် ငါ့သားကို ခြိမ်းခြောက်မနေနဲ့။ ကလေးဆန္ဒကို ပြောလေ။ ကလေးကို နင့်ဘက်ခေါ်ထားပြီး မလုပ်နဲ့လေ။ ငါပြောတယ်ဆိုတာ ငါ့သားနော်။ လာ baby လာ မမဆီ ခဏလာအောင်။ ငါ့သားနော်။ အဝဲသိၣ်န့ၢ်အဖိလၢတၢ်တဂ့ၤ လက်ခလယ်ထောင်ထောင်ပြနေလို့ ငါခြိမ်းခြောက်လိုက်တာပဲရှိတာ။ ငါ့သားကို ငါမလုပ်ရက်ဘူးနော်။ နာအောင်တော့ ငါမရိုက်ဘူး။ လာမပြောနဲ့ ငါ့ကို။ ပြောရင် သူတို့က အမွေလိုချင်နေတာလေ။ လာ baby လာ baby လာ စားချင်တိုင်း မစားလို့လား။ ကလေး 3 နှစ်ထိ နင်စောင့်ရှောက်ခဲ့လို့လား။ ကလေးနောက်ပိုင်း 5 နှစ်ပြည့်တော့မှ 5 နှစ်ပြည့်တော့မှ လာပြီး ကလေးအရွယ်ရောက်တော့မှ လာစောင့်ရှောက်ပြီးတော့ မပြောနဲ့။ ကလေး 3 နှစ်ထိ အမေနို့စို့နေတော့ အမါကွၢ်အဖိနီၤ ဒုးအီနုၢ်ဖိတုၤလၢအဖိ 3 နံၣ်နီၤ အဖိဒိၣ်ထီၣ်မးန့ၣ် အဝဲကွၢ်အံၤဆိကမိၣ်အမါဟံးဝၤလၢသီနီၤ ဒီးအဝဲတစံးနါဝဲဘၣ်နီၤ အဝဲ ဒီးမ့ၢ်တစံးနါနာ်က့ တၢ်လၢ တၢ်ဝဲန့ၣ် ကမၤဖးဒိၣ်နီၤ ဖိသၣ်တဂၤန့ၣ် နယူတခီတၢၤနဖိဒ်န့ၣ်တသ့ဘၣ်မ့ၢ်နီၤ နမ့ၢ်လီၤဖးဒၣ်လဲာ်န့ၣ် ပှၤလၢအမ့ၢ်လီၤဖးမ့ၢ်တဲအဖိလၢလဲၤလၢနမိၢ်တဂ့ၤ နမိၢ်န့ၣ်တဂ့ၤဘၣ်ဒ်ဒ်ဘၣ် ဟံးဝၤလၢအသီတအဲၣ်နၤဘၣ် အဝဲန့ၣ်န့ၣ်နီၤ ကဲ တမ့ၢ်နမၤတၢ်ဂ့ၤနီတစဲးဘၣ် မ့ၢ်ဝဲဒၣ်နမၤဟးဂီၤနဖိလီၤ. လၢခံန့ၣ် နဖိဝဲန့ၣ်မ့ၢ်ဒိၣ်ထီၣ်န့ၣ်ယါ တသ့ၣ်ညါပာ်လုၢ်ပာ်ပှ့ၤပိာ်မုၣ်ဘၣ် တသ့ၣ်ညါပာ်ကဲပိာ်မုၣ်ဘၣ် ဘျီဒ်န့ၣ် အဖိမါမ့ၢ်အိၣ်န့ၣ် အကကဲထီၣ်ဒ်သိးက့ၤနၤလီၤမ့ၢ်နီၤ စံးတၢ်န့ၣ် တမ့ၢ်လၢပိာ်မုၣ်ကိးဂၤဒဲးအၢဘၣ်မ့ၢ်ဧါ ဒီးအဝဲမ့ၢ်လီၤဖးလၢတၢ်ဂ့ၤဒ်လဲၣ်ဒ်လဲၣ်ဒၣ်လဲာ်န့ၣ် အအဲၣ်အဖိနီၤ အကဲမိၢ်တဂၤန့ၣ် တၢ်ခွဲးတၢ်ယာ်အိၣ်လၢ ကဘၣ်ထံၣ်ဘၣ်အဖိမ့ၢ်ဧါ ကလေးနို့ အမေနို့စို့နေ အမေနဲ့ တစ်ခါမှတော့ ခွဲမရဘူးနော်။ 3 နှစ်ထိ ငါစောင့်ရှောက်ခဲ့တာ ငါ့သားကို။ 3 နှစ်ကနေစပြီး ငါကျောင်းပို့ခဲ့တာ။ အခု မဆိုင်တာမဟုတ် ငါ့သားကို ငါ့ဆီလာခဲ့လို့ ပြောနေတာ။ ခဏလေး ငါ့သားကို လာခဲ့ သားသား လာခဲ့ လာ baby လာ မမဆီ အသံကွၢ်ဝဲအဖိနီၤ နကအိၣ်ဒီးနမိၢ်ဧါ နကအိၣ်ဒီးနပၢ် တၢ်သံကွၢ်န့ၣ် လ့ၤတက့ၤတၢ်ကြၢးသံကွၢ်ဘၣ်နီၤ ခဏလာခဲ့ သားသား မမနဲ့စကား ကဲဝဲဒၣ်မ့ၢ် အဘၣ်ဒိဖိသၣ်သးလီၤ ဖိသၣ်န့ၣ် ကဲဒ်သိး confuse လီၤမ့ၢ် ကဘၣ်လဲၤလၢအမိၢ် ကဘၣ်လဲၤလၢအပၢ်အိၣ်ဧါ တသ့ၣ်ညါလၢၤဘၣ်နီၤ အအဲၣ်အမိၢ်က့ အအဲၣ်အပၢ်က့နီၤ အဃိသတးန့ၣ် ပြောမယ်လို့ ငါ့သား ငါ့ဆီခေါ်ပါဦး ကလေးဝမ်းနည်းနေပြီလေ ငါ့သား ငါ့ဆီအရင်လာပို့ပေးအောင်လို့ ငါ့သား ငါ့ဆီလာပို့ပေးအောင် ငါစကားပြောမယ် သားသားလာ မမဆီလာခဲ့ အကိးအဖိမ့ၢ် မ့ၢ်ဝဲဟဲကၠီၤန့ၢ်အဖိမ့ၢ် အဲၣ်ဒိးကၠီၤ မခေါ်နဲ့ ငါ့သားကို ငါ့ဆီလာပို့ပေးအောင်လို့ပြော လာ သားသားလာခဲ့လာ ဇွတ်အတင်းပိတ်ထားတယ် ကလေးလာဖို့က ဟုတ်တယ် အခု သားသားကို ဒီနားမှာချ ဒီနားမှာချ ငါနဲ့ငါ့သားစကားပြောမယ် ပြောပြီးသွားပြီ နင်တို့ပြောသင့်တာ နင်တို့ပြောချင်တာ နင်တို့အကုန်ပြောပြီးသွားပြီ ငါ့သားနဲ့ငါစကားပြောမယ်လို့ ပြောပြီးသွားပြီ ဒီနားမှာချလို့ ငါ့သားနဲ့ငါစကားပြောမယ်လို့ ပြောပြီးသွားပြီ ငါ့သားနဲ့ငါစကားပြောမယ် အခုလောလောဆယ် ငါ့သားနဲ့ ငါစကားပြောမယ် အခု။ ဖိသၣ်န့ၣ်တဲနီၣ် ငါ့သားနဲ့ ငါစကားပြောမယ်။ မ့ၢ်အဖိသၣ်ဟဲဃီၤဧါ. ငါ့သားနဲ့ ငါစကားပြောမယ်။ ငါ့သားနဲ့ ငါစကားပြောမယ်။ Baby လာ ဒီနားလာ။ အသေးမကာထားနဲ့လား မမ။ Baby လာ မမဆီလာ။ လီၤသးကညီၤယါ။ Baby လာ မမဆီလာ။ ငါ့သားနဲ့ ငါထိအောင်မလား Baby လာ။ မဆွဲခေါ်ဘူး ငါ့သားနဲ့ ငါစကားပြော။ မဆွဲနဲ့လေ ဘာလို့အရမ်းဆွဲတာ ကလေး။ ငါ့သား ငါဖက်အောင်မယ် ဘယ်လိုဖြစ်နေအောင်။ ကလေးရှိတယ် မစောင့်ရှောက်နိုင်တာ ဘာလို့ကလေးတင်းခေါ်။ ဘာလို့ဖြစ်နေ ငါ့သား ငါဖက်ထားအောင်မယ်လို့။ ကလေးကို ကလေးကိုမထိနဲ့။ ကလေးကို ဒီမှာ သူ့မှာ ဘာဖြစ်လို့ငိုနေပြီ။ အဝဲန့ၣ်ကဖီၣ်ဃုာ်ဝဲဒၣ်ဖိမးနီၤ, ဘျီဒ်န့ၣ် အဝၤတအဲၣ်ဘၣ် ဆိကမိၣ်အဝၤတီၢ်လီၤဖဲအံၤလီၤ အဝဲန့ၣ် အခိၣ်သၣ်လံ န့ၣ်အဖိဟီၣ်လံနီၤ, ကွၢ်တဘူၣ်နီတစဲးဘၣ်နီၤ, အဝၤတီၢ်လီၤပသံအခိၣ်သၣ်ဃံန့ၣ် ငါ့ကို အောင်စည်သူ တုတ်နဲ့ရိုက်တာ။ ငါ့ကို အောင်စည်သူ ရိုက်တာ အမ။ ငါ အသေးကိုလည်း သံတုတ်နဲ့ရိုက်တယ်နော်။ အသေးဘက်မှာလည်း သွေးထွက်သွားပြီလား။ ငါ့သား ငါဖက်ထားအောင်မယ်။ ကလေးက မလိုက်ချင်ဘူး ညီမလေး။ တရားရုံးမှာ ရင်ဆိုင်မယ် ဒိုးလိုက်တော့။ အတင်းခေါ်ထားလို့မရဘူး။ ဖေဖေလိုက်နေမှာလား မမလိုက်နေမှာလား။ မမလိုက်မယ် ပပ။ ပထွေးလေး အဖိခွါဟီၣ်နီၤ, အဖိခွါတဲအကလဲၤဒီးအမိၢ်နီၤ, န့ၣ်တဲဒၣ်လၢနကလဲၤအိၣ်ဒီးနပၢ်ယၢ်န့ၣ်နီၤ. မမနဲ့လိုက်မှာလား တတ။ မမတီးထိုင်ပြီ။ မမနဲ့လိုက်မှာလား တတ။ တဲဒၣ်လၢအမိၢ်သွံၣ်လီၤဒ်နီၤ. မမ မမ တမမတီး ပပလို့ချစ် မမနဲ့လိုက်မှာမလိုက်လား ပြော တတ။ လိုက်မယ် ငါမေနဲ့ ငါနဲ့လိုက်မှာ ငါသား။ နင်ငါပြောမယ် အဖိခွါတဲမ့ၢ်နီၤ, သးမိၢ်မ့ၢ်သံန့ၣ် သးတအဲၣ်နၤလၢၤဘၣ်. မစောင့်ရှောက်နိုင်ဘဲနဲ့ ကလေးကိုမခေါ်ပါနဲ့နော်။ ငါတို့ကလေးနာဘက်တော့ပြောနေ ပပမမနဲ့လိုက်မယ် လေးလုံးရှစ်သုံး ပထွေးနဲ့နေရမှာ မမနဲ့လိုက်လို့ရလား ပပ။ ခေါ်လိုက် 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 ပပ မမနဲ့လိုက်လို့ရလား။ မမနဲ့လိုက်မယ်နော်။ မမနဲ့လိုက်မယ်နော်။ မမနဲ့နေမယ်နော်။ မမနဲ့နေမယ်။ တတဆန္ဒပဲ မမနဲ့။ မမတီးထိုင်တာ မမနဲ့ မမနဲ့ ငါဖက်ထားအောင်မယ်။ ငါသား ငါဖက်ထားမယ်။ ရတယ် ပပလုံးလေ မလုပ် မလုပ်ဘူးလေ။ မမနဲ့နေမှာ မမကိုထဲလုံးလေ စိတ်ဒဏ်ရာရနေပြီ။ တော်တော် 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 ဂျုံဝင်တဲ့မိန်းမနေဆိုတဲ့မိန်းမ စိတ်ဒဏ်ရာရတဲ့ကလေးက တော်တော် ဂျုံဝင်တဲ့မိန်းမ။ ကြည့်ပါဦး ညီမလေး။ ခါမလေးလေးလား ကလေးဘက်ကိုပြန်ကြည့်ပေးပါဦး။ ဘာဖြစ်လို့ အခုကလေးကိုမှဖက်ထားတာလေ။ ဘာဖြစ်လို့တော့ အခု ကလေးကိုမခေါ်နဲ့ သူတို့ခေါင်းရိုက်ခွဲထားတာပါ။ ဒီမှာကြည့်ပါ ခေါင်းရိုက်ခွဲထားတာပါ။ ဒီမှာ ကလေးကိုအရမ်းမဖက်ထားနဲ့ ဖေ။ ပပရေ မမကိုလုံးလိုက် မလုံး မလုံး မမနဲ့မနေ သူတို့ခေါ်သွားလိမ့်မယ် တတ မမ။ မဟုတ်ဘူး ငါခဏကြည့်ဖို့ နေချီလို့ငါပေးလိုက်တယ်နော် ငါသားကိုလာမထိနဲ့ ငါပြောတယ်မလား ဒီကောင်မအပြင်ကဆွဲလူသွားမယ် ဆွဲမလူ ငါဖက်ပဲဖက်ထားတာ ငါကားမောင်းနေတယ် မူနာ်က့တဲယၤနီၤ တဲ တၢ်တဲလံနၤမ့ၢ်ဧါ တၢ်ပိာ်မုၣ်ဝဲကစံၣ်ကၠီၤဖိ နကွၢ်စၢ်မၢ်နီၤ အအိၣ်ဖျဲၣ်လီၤအဖိလီၤဒီး မ့ၢ်အဖိန့ၣ် အဲၣ်ဝဲမ့ၢ်ဧါ ဘၣ်သးထံၣ်ဝဲလီၤမ့ၢ်ဧါနီၤ နမ့ၢ်တအဲၣ်လိာ်သးနာ်က့သ့ၣ်မၢ် ပှၤဖိသၣ်မဲာ်ညါန့ၣ် တကြၢးမၤဒ်ဘၣ်မၢ်နီၤ ခဲအံၤန့ၣ် အဖိန့ၣ်ထံၣ်ဝဲဒၣ်လၢအပၢ်မၤဒၢၣ်အမိၢ်လံန့ၣ်နီၤ နကွၢ်စၢ်အမိၢ်သွံၣ်လီၤကန့ၣ် တုၤလၢအသးပှၢ်တစုန့ၣ် ကအိၣ်တ့ၢ်လၢအသးပူၤလီၤ အသးဘၣ်ဒိတ့ၢ်လီၤ မကြောက် ကလေးကိုလည်းကြည့်ဦး ကလေးက ပပမကိုင်နဲ့ဆိုတော့ ခဏလေးနေလိုက်အောင် အေးအေးဆေးနေလိုက်အောင် ကြားထဲမှာ ကလေးက တလားကို မစောင့်ရှောက်နိုင်ဘဲနဲ့ ဘာလို့ကလေးကိုခေါ်လဲ နင်လည်း နောက်ကလေးကရတော့မယ်ဟာ နင်ပထွေးနဲ့ ကိုထွေးနဲ့ကိုနေလေ သးတၢ်ညါတဲဒၣ်လၢတဘၣ်ဟဲကွၢ်နဖိတဂ့ၤမၢ် တဲဒၣ် တဲဒၣ် နဝၤသီဒီးနဖိကအိၣ်လီၤမ့ၢ်ဧါ တၢ် ပှၤကညီဒုးအသးလီၤထွံၣ်ဧါ ပှၤဖိဒီးပှၤအဲၣ်ဝဲယၤ ပှၤဝၤအိၣ်အဂၤ 10 နာ်က့သ့ၣ် ပှၤဖိသ့ၣ်ပှၤပာ်တ့ၢ်တအိၣ်ဘၣ်နီၤ အသေးခေါင်းပေါက်သွားလား အသေးကို အသေးကိုဟိုဟာဖြစ်အောင် ကျမက ခေါင်းရိုက်ခွဲတာပါ ခေါင်းရိုက်ခွဲတာပါ ဘာဖြစ်လို့လာပြီးဟိုဖြစ်နေတာ ရဲတွေ့ရင်တိုင်ပေးကြပါ ဒီမှာ တနာဖို့ကောင်း ရဲတွေ့ရင်တိုင်နဲ့ အခုဆိုရဲထည့်ထားလို့ရတယ် ရဲတွေ့ တို့ကအချုပ်ပါထည့်ထားမယ် ခွါဃီဒ်န့ၣ် ဖိမးပာ်တ့ၢ်ဝဲ ဟုတ် ခေါ်လိုက်လို့ ခေါ်ပါ ခေါ်ပါ ခေါ်လိုက်ပါ ခေါ်လိုက် ခေါ်လိုက် မပြောဘူးပါ ခုခေါ်လိုက်ပါ အခုရင်ဆိုင်မယ် အခုရင်ဆိုင်မယ်လို့ ခေါ်ပါ ခေါ်ပါ ရပါ ခေါ်လိုက်ပါ ခေါ်လိုက်ပါ။ ပြောလိုက်ပါ အခု ကိုယ်ထိလက်ရောက် ဘယ်သူအရင်စကျူးလွန်ပြီး ဘယ်သူခေါင်းပေါက်နေဆိုတာနော်။ ယောက်ျားရှိတယ် ကလေးလည်းရှိတယ် ဘယ်သူကအရင်ကလေးရမလဲ ဖုန်း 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 စ ရဲ ရဲခေါ်လိုက်။ သီၣ်ပှၤဝံၤအတဲလၢကိးပလံး ကိးပလံးလၢပလံးဘၣ်ဖှီၣ်ဝဲ ကလေးကသနားဖို့ ကလေးလည်း မင်းကြည့်လေ စိတ်ဒဏ်ရအောင် သူလုပ်တာလေ စိတ်ဒဏ်အောင်လုပ်နေ ကလေးစိတ်ဒဏ် စိတ်ဒဏ်ရအောင်လုပ်ပါဆိုပြီး ဒီမှာပါ ကျမ ကလေးကစိတ်ဒဏ် ဒီမှာအကုန်ပြောပြတယ် ရဲနဲ့မလိုက်ဟိုဖြစ် လျှောက်တော့ပြောနေဟလား တတ မမနဲ့နေမှာနော် မမကိုအချစ်ဆုံး တတ တတဘဝမှာ ဒီမှာတက်မယ်လို့ တတ မမကိုအချစ်ဆုံး ဟုတ်တယ်မလား တတနော် တော့မပြောနဲ့ ကလေးကိုအဲ့လိုလိုက်နေ လိုက်အတင်းလိုက်လုပ်နေ ပပ no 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 လာဘူးတော့ ကလေးမျက်နှာတင်မယ် ဖဲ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  တွေးနေ နေတွေးနေ ဘာလို့လိုက်လုပ်နေ မလီ မလီဖေးတို့ လိုင်းပေါ်တက်ပြီးတော့ တရားကမလာလုပ်နေတယ် ဒီကူပေါ်တော့တော့နဲ့ သူတို့ ကြည့်ကြပါ ကြည့်ကြပါနော် သနားဖို့ကောင်းတယ်ခါ ကလေးအများကြီး ကျောင်းလည်းကြီးပဲ ပပအေးဆေးတောင်းဝင်ဆောက်ရှောက်နိုင်တယ် ပပနေပါမလား ပထွေးနဲ့မနေနဲ့ No ပတပထွေးနဲ့နေ နောက်တော့ကပပလာမခေါ် တဲမၢအဖိခွါအိၣ်လၢ ဖိခွါတဲ no နီၤ တဲဒၣ်တဘၣ်လဲၤအိၣ်ဒီးနပၢ်ယၤတဂ့ၤ တၢ်ကတိၤကၢ်န့ၣ်န့ၣ် ပှၤတကြၢးတဲဘၣ်မ့ၢ်နီၤ ဒီမါဝၤမ့ၢ်တအဲၣ်လိာ်သး မ့ၢ်လီၤဖးနာ်က့သ့ၣ်မ့ၢ် ခံဂၤလၢာ်န့ၣ် ကဘၣ်ပာ်ဖျါထီၣ်တၢ်အဲၣ်လၢဖိသၣ်ဖီခိၣ်လီၤမ့ၢ် ဖိသၣ်မဲာ်ညါန့ၣ်မ့ၢ် တဘၣ်အဲၣ်လိာ်သးနီတစဲးဘၣ် တၢ်သ့ၣ်တဖၣ်န့ၣ်ယၤ ပှၤလၢတနၢ်ပၢၢ်ဘၣ်အိၣ်ဒီဒူၣ်နီၤ ယူဖိလဲၤလိၤလီၤ လဲၤလၢနမိၢ်တဂ့ၤ နမိၢ်န့ၣ် အက့ ယတတဲလၢၤဘၣ်နီၤ တၢ်ကတိၤလၢအအၢအသီဒ်အံၤဒ်ဘၣ်တဲကတိၤအၢကတိၤသီလၢနဖိမဲာ်ညါ ခီဖျိလၢနသးထီၣ်နမါလၢအအဲၣ်ဘၢနၤမ့ၢ်ဂ့ၤ အပၢ်တ့ၢ်နၤမ့ၢ်ဂ့ၤ, ဒီးတၢ်ကတိၤလၢနကတိၤန့ၣ်နီၤ တဘၣ်ဒိနမါဘၣ်, ဘၣ်ဒိလၢနဖိနီၤ. ဘၣ်မနုၤဃိလဲၣ် နဖိန့ၣ်ယၤ အအိၣ်လၢပှၤခံဂၤအဘၢၣ်စၢၤနီၤ, အအဲၣ်အမိၢ်စ့ၢ်လီၤ, အအဲၣ်အပၢ်စ့ၢ်လီၤ. အဃိသတးန့ၣ်မ့ၢ် တကြၢးဝဲဒၣ်လၢနယူနဖိလၢအလဲၤနမိၢ်တဂ့ၤ, မ့မ့ၢ်ပိာ်မုၣ်နာ်က့ တကြၢးယူဖိလၢလဲၤနပၢ်တဂ့ၤ, နပၢ်ဟံးမါလၢသီဒ်ဒံးဘၣ်. ခံဂၤလၢာ်န့ၣ်မ့ၢ်နီၤ ကွၢ်လိာ်သးမ့တမ့ၢ်န့ၣ် တၢ်တခါန့ၣ်ပာ်လၢတၢ်ဃၢၤနီၤ, ဖိသၣ်မဲာ်ညါန့ၣ် ဘၣ်ပာ်ဖျါထီၣ်တၢ်အဲၣ်တၢ်ကွံနီၤ, ဘၣ်တဲဖိသၣ်လၢ နမိၢ်အဲၣ်နၤလီၤ, နမိၢ်န့ၣ် ဒ်လဲၣ်ဒ်လဲၣ်ဂ့ၤ ပလီၢ်ဖးသ့ၣ် နမိၢ်အဲၣ်နၤလီၤ, နပၢ်အဲၣ်နၤလီၤနီၤ, ပလီၢ်ဖးသ့ၣ် နပၢ်န့ၣ်အဲၣ်နၤလီၤ, ဒ်အံၤန့ၣ်မ့ၢ် ထီဘိန့ၣ်နီၤ ဒီမါဝၤန့ၣ် ကဘၣ်တဲဝဲလီၤမ့ၢ်နီၤ. အဃိသတးန့ၣ် တၢ်ပိာ်မုၣ်တဂၤအံၤလီၤသးကညီၤက့နီၤ, ဘၣ်မနုၤဃိလဲၣ် အလီၤဖးအဝၤတၢ်ဂ့ၢ်မနုၤလဲၣ် တသ့ၣ်ညါဘၣ်နီၤ, ဖးယံာ်လံနာ်က့သ့ၣ် အရ့ဒိၣ်အဃိန့ၣ် ယရှဲမ့ၢ်နီၤ, လီၤဖးအဝၤတၢ်ဂ့ၢ်မနုၤလဲၣ် တသ့ၣ်ညါဘၣ်. နာ်က့ကွၢ်လၢ video ခါဖိ အဟဲန့ၣ် အတတဲအဝၤ အဆါနီတမံၤဘၣ်, အဝၤတဲအီၤလဲၣ်လဲၣ်လီၤ, အဝဲန့ၣ် အဝၤတဲဆါအီၤလၢ အဂ့ၢ်အကျိၤလဲၣ်လဲၣ်လီၤ. မ့ၢ်ဝံၤန့ၣ် အဖိတဝဲန့ၣ် အဒိးဟဲလၢအမိၢ်နီၤ, အဝဲတဲလၢလဲၤလၢနမိၢ်တဂ့ၤ, လဲၤနကလဲၤအိၣ်ဒီးနပၢ်ယၤလဲၤတဂ့ၤ, မ့ၢ်ယူတခီတၢၢ်လၢအအိၣ်လီၤနီၤ. န့ၣ် တီၢ်ခီညါပသ့ၣ် တၢ် ဘဝမင်းရေးရမှာနော်။ ဘဝစုတ်ပြတ်သွားမယ် ဒီကောင်မနဲ့နေရင် တဲဝဲဒၣ်လၢနမ့ၢ်အိၣ်ဒီးတၢ်ပိာ်မုၣ်တဂၤန့ၣ် နတၢ်အိၣ်မူကဟးဂီၤ, နကွၢ်စးတၢ်ကတိၤန့ၣ် တကြၢးကတိၤကဲနီတစဲးဘၣ် ပှၤဖိသၣ်မဲာ်ညါန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် အမိၢ်လီၤ. တၢ်လၢပိာ်မုၣ်တဂၤန့ၣ် အကဲဒ်လဲၣ်ဒ်လဲၣ်န့ၣ် အကဲမိၢ်န့ၣ်မိၢ်လီၤ. ပိာ်ခွါန့ၣ် အကဲဒ်လဲၣ်ဒ်လဲၣ်န့ၣ် အကဲပၢ်န့ၣ်ပၢ်လီၤ. အဃိသတးန့ၣ် မ့ၢ်ပာ်ဖျါထီၣ်အဖိတၢ်အဲၣ်တၢ်ကွံန့ၣ် နကဘၣ်ကြၢးဟ့ၣ်မး ဖိသၣ်တဂၤန့ၣ် န့ၢ်ဘၣ်တၢ်အဲၣ်တၢ်ကွံဒ်အါန့ၣ် ဒ်ဂ့ၤလီၤမး. တဘၣ်ဆိကမိၣ်လၢနယူတခီတၢၢ်အဃိန့ၣ် ဖိသၣ်ဝဲန့ၣ် ကသးမုာ်ဘၣ်, သးတမုာ်နီတဘျီဘၣ်. အဃိသတးန့ၣ် ပှၤကညီဖိသ့ၣ်တဖၣ်နီၤ သုမ့ၢ်လီၤဖးနာ်က့သ့ၣ်မး နဖိန့ၣ်ယၤ တဘၣ်ယူတခီတၢၢ်အီၤတဂ့ၤ, တဘၣ်တဲအီၤလၢနပၢ်န့ၣ်တဂ့ၤဘၣ် လဲၤလၢနပၢ်အိၣ်တဂ့ၤ, နမိၢ်န့ၣ်တဂ့ၤဘၣ် လဲၤလၢနမိၢ်တဂ့ၤ, နီတစဲးဘၣ်. နကွၢ်လိာ်သးမ့ၢ်တမုာ်ဒၣ်လဲာ်, နမ့ၢ်မိၣ်သးတီၢ်သံလိာ်သးဒၣ်လဲာ်န့ၣ်နီၤ ဖိသၣ်မဲာ်ညါန့ၣ် ထီဘိတဲအီၤ, နမိၢ်န့ၣ်အဲၣ်နၤ, နပၢ်န့ၣ်အဲၣ်နၤ, တၢ်အဲၣ်တၢ်ကွံလီၤ ဖိသၣ်မဲာ်ညါန့ၣ် ဘၣ်ပာ်ဖျါမး. ဟိုက တိုနီနဲ့ ဟိုလာပြီ လမ်းခေါ်တာ လမ်းခေါ်တာ ခေါ်ရလားဆို ခေါင်းကိုသံတုတ်နဲ့ရိုက်တာ န့ၣ် အဝဲကိးဝဲဒၣ်ဖိမး အဲၣ်ဒိးဖိၣ်ဃုာ်ဝဲဒၣ်အဖိယၤနီၤ, အဝဲ ယူဃီၤအဖိဒီးန့ၣ် တၢ်ပိာ်ခွါန့ၣ် တီၢ်ခိသးဃံလၢအဝဲန့ၣ် ထးမး, တၢ်ပိာ်ခွါတဂၤဒီး အဒီပုၢ်ဝဲၢ်သ့ၣ်ညါဘၣ်နီၤ, တလီၤဆီန့ၣ်ထွံၣ်ဘၣ်နီၤ, ဟဲထီၣ်ယၤဒီးအမိၢ်ဒီးအပၢ်နီၤ, သူၣ်အၢသးသီကိးဂၤဒဲးနီၤ, ပိာ်မုၣ်တဂၤနီၤ တီၢ်ဝဲသွံၣ်လီၤမးန့ၣ်နီၤ တဟဲမၤစၢၤနီတဂၤဘၣ်နီၤ, အဃိသတးန့ၣ် လီၤပျံၤညါနီၤ ပှၤသ့ၣ်တဖၣ်အံၤနီၤ တၢ်သူၣ်ကညီၤသးကညီၤ တၢ်ဒိသူၣ်ဒိသး တၢ်အဲၣ်တၢ်ကွံတအိၣ်နီတစဲးဘၣ်နီၤ. အဃိသတးန့ၣ်နီၤ ဟ့ၣ်ခီဟ့ၣ်နီၤသုနီၤ ပိာ်မုၣ်ပိာ်မၢၤသ့ၣ်တဖၣ်နီၤ မၤလိန့ၢ်တၢ်နီၤ, တၢ်လၢနမ့ၢ်သ့ၣ်ညါလၢကဲဒၣ် red flag နီၤ, စံးတၢ်န့ၣ် တၢ်ပနီၣ်, နမ့ၢ်သ့ၣ်ညါလၢ abusive နီၤ, တၢ်ပနီၣ်န့ၣ်နီၤ ဟးထီၣ်စ့ၢ်ကီးနီၤ, အါစုအါဘျီန့ၣ် ပတအဲၣ်ဒိးလီၤဖးဘၣ်နီၤ, ပအဲၣ်ပှၤတဂၤန့ၣ်အဃိမ့ၢ်ဂ့ၤ, ပဘၣ်ယိၣ်တၢ်မ့ၢ်ဂ့ၤနီၤ, လၢပဖိအဂီၢ်မ့ၢ်ဂ့ၤ, ဘၣ်ဆၣ်ဒီး နထံၣ် ယဟ့ၣ်ပၠးသုလံနီၤ, အဝဲအံၤန့ၣ် တမ့ၢ်တၢ်အဒိလိာ်ကွဲဘၣ် တၢ်နီၢ်ကီၢ်လီၤနီၤ, အံၤန့ၣ် အမါလီၤအဲၣ်လီၤကွံနီၤ, အဖိအိၣ်သၢဂၤဒၣ်လဲာ်န့ၣ် မၤသံဝဲဒၣ်အီၤ ဒီးတဲာ်ဝဲဒၣ်အီၤတကူာ်တကူာ်ဒီး တၢၢ်ကွံာ်ဝဲဒၣ်လၢတၢ်တဃာ်ဒၢပူၤအသးတူၢ်ဒံးနီၤ, ကိးဝဲဒၣ်လၢအတဲာ်တီမုၢ် ပိာ်လိာ်သးခံခံဂၤနီၤ, တီထီၣ် video လၢ live ပူၤနီၤ, လီၤဂာ်လၢပှၤအဲၣ်ဘၣ်လိာ်သးနီၤ, ထိၣ်ကံၢ်ဘီနီၢ်သိမီလီၤ ဘၣ်ဆၣ်ဒီး မုၢ်တနံၤန့ၣ်နီၤ ဘံသံဝဲဒၣ်တဲာ်တီမုၢ်အကိၣ်နီၤ, အဃိသတးန့ၣ် ပိာ်မုၣ်သ့ၣ်တဖၣ်နီၤ သုထံၣ်ဘၣ်ဝဲဒၣ်လံနီၤ, ပလီၢ်သုသး ပိာ်ခွါလၢသုအဲၣ်ဘၣ်အီၤန့ၣ် မ့ၢ်ကဲပှၤလၢအမၤဒၢၣ်နၤန့ၣ် တဘၣ်ထုးယံာ်ထုးနီၢ်သုသးလၢအဝဲန့ၣ် သုကဟးထီၣ်တဂ့ၤနီၤ, သုမ့ၢ်တဟးထီၣ်ဘၣ်န့ၣ် သုတၢ်အိၣ်မူန့ၣ်နီၤ ကကတၢၢ်ဒ်န့ၣ်သ့ၣ်သ့ၣ်, အဃိသတးန့ၣ် ပကပလီၢ်သးမ့ၢ်နီၤ, ဒီးအဂၤတမံၤန့ၣ် နီၤ ဒီမါဝၤန့ၣ် လၢတၢ်ဂ့ၢ်အါမံၤအဃိန့ၣ် ပှၤလီၤဖးန့ၣ်အိၣ်လီၤနီၤ. ယတကၢပှၤနီတဂၤဘၣ်, ပှၤလီၤဖးလၢတၢ်ဂ့ၢ်အါမံၤအါမံၤ, တမ့ၢ်ယမူယဒါဘၣ်, ယတကဲစံၣ်ညီၣ်ကွီၢ်ဘၣ်, ယတကဲတၢ်နီတမံၤဘၣ်, ဘၣ်ဆၣ်ဒီးတမံၤလီၤန့ၣ်နီၤ, သုမ့ၢ်လီၤဖးလၢတၢ်ဂ့ၢ်ဒ်လဲၣ်ဒ်လဲၣ်ဂ့ၤဒၣ်လဲာ် သုဖိန့ၣ် ခံဂၤလၢာ် သုဘၣ်ဟ့ၣ်လိာ်သးတၢ်ခွဲးတၢ်ယာ်, ပၢ်စ့ၢ်ကီးန့ၣ် တၢ်ခွဲးတၢ်ယာ်အိၣ်ဝဲဒၣ် 100% လၢကပာ်ဖျါတၢ်အဲၣ်တၢ်ကွံလၢအဖိဖီခိၣ် ကကွၢ်ထွဲအဖိ, တမ့ၢ်ထဲလၢဟ့ၣ်လီၤ child support ဒီးဝံၤဘၣ်နီၤ, ကဘၣ်သူတၢ်ဆၢကတီၢ်ဒီးအဖိ, ဒ်န့ၣ်အသိးမိၢ်စ့ၢ်ကီးလီၤနီၤ, တၢ်ခွဲးတၢ်ယာ်အိၣ် 100% အဃိသတးန့ၣ် နမ့ၢ်လီၤဖးန့ၣ်ယါနီၤ, တဘၣ်အဝဲန့ၣ် အိၣ်ဒီးတၢ်သူၣ်က့ၣ်သးကါလၢယူတခီတၢၢ်နဖိတဂ့ၤနီၤ, ယထံၣ်ဘၣ်ဒၣ်ဟံၣ်ဖိဃီဖိတနီၤန့ၣ်နီၤ, တုၤမ့ၢ်လၢနီၢ်ဒီမါဝၤလီၤဖးန့ၣ် မ့မ့ၢ်အဖိခွါန့ၣ် အိၣ်လၢအဖိခွါအပူၤလီၤနီၤ, ပိာ်မုၣ်တဂ့ၤဘၣ်ဒ်ဒ်ဘၣ်နီၤ, တဲဟးဂီၤလၢ အဝဲန့ၣ်ဖိသၣ်မဲာ်ညါ, ဒီးတၢ်ဝဲန့ၣ်န့ၣ်နီၤ, တမ့ၢ်တၢ်ဂ့ၤလၢနဂီၢ်ဘၣ်, တမ့ၢ်တၢ်ဂ့ၤလၢနမၤအဂီၢ်စ့ၢ်ကီးဘၣ်, ဒီးအဒိၣ်အါန့ၣ် မၤဟးဂီၤစ့ၢ်ကီးဝဲဒၣ်ဖိသၣ် အတၢ်အိၣ်မူခါဆူညါအသးတၢ်တူၢ်ဘၣ်ခီၣ်ဘၣ်, ဒီး လၢခံလၢခံန့ၣ်မ့ၢ်နီၤ နဖိစ့ၢ်ကီးကလီၤဂာ်နၤလီၤနီၤ, ဖိသၣ်ဝဲန့ၣ် တမ့ၢ်လၢအကသ့ၣ်ညါပာ်ကဲလၢတၢ်ပိာ်မုၣ်ပိာ်မၢၤဘၣ်, တသ့ၣ်ညါပာ်ကဲလၢဟံၣ်ဖိဃီဖိအလုၢ်အပှ့ၤဘၣ်နီၤ, တသ့ၣ်ညါပာ်ကဲလၢတၢ်အဲၣ်တၢ်ကွံအလုၢ်အပှ့ၤဘၣ်နီၤ, အဃိသတးန့ၣ်နီၤ တၢ်လၢပမၤကမၣ်န့ၣ် ဒ်သိးသုတလီၤတီၢ်လၢပဖိတဂ့ၤနီၤ, အါစုအါဘျီန့ၣ် ပဟံးလိာ်သးလၢတၢ်ဂ့ၢ်အါမံၤဒီး ပကွၢ်လိာ်သးတမုာ်ဘၣ်ဒီးပလီၤဖးမ့ၢ်ဧါ, နာ်က့ ဆိကမိၣ်စၢ်ကွၢ် နအဲၣ်ဒိးလၢနဖိန့ၣ် ဟံၣ်ဖိဃီဖိလီၤဖးဒ်န့ၣ်မ့ၢ်ဧါ, နတအဲၣ်ဒိးဘၣ်မ့ၢ်ဧါ, နမ့ၢ်အဲၣ်ဒိးလၢနဖိဒၣ်ဝဲန့ၣ် ကသူၣ်ထီၣ်ဟံၣ်ဃီလၢအဂၢၢ်အကျၢၤန့ၣ် နတၢ်ကမၣ်ဒၣ်ဝဲန့ၣ် တဘၣ်ပျဲနဖိစိာ်ခီတဂ့ၤနီၤ, နမ့ၢ်လီၤဖးဒီးနဟံၣ်ဖိဃီဖိဒၣ်လဲာ်န့ၣ် နဖိန့ၣ်သိၣ်လိအတၢ်အဲၣ်တၢ်ကွံ သိၣ်လိအဟံၣ်ဖိဃီဖိအလုၢ်အပှ့ၤနီၤ, ပာ်ဖျါထီၣ်ဝဲဒၣ်အဝဲန့ၣ် တၢ်နၢ်ပၢၢ်လိာ်သးကဒဲကဒဲ လၢနမ့ၢ်လီၤဖးဒၣ်လဲာ်နီၤ, အဃိသတးန့ၣ် တဟါညါအံၤန့ၣ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤသုနီၤ, ယဆၢမုၢ်လၢ်လၢတၢ်ဝဲအံၤန့ၣ် ကကဲထီၣ်ဝဲဒၣ်တၢ်မၤလိ ဒီးကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပိာ်မုၣ်တနီၤနီၤနီၤ, ဘၣ်မနုၤဃိလဲၣ်နီၤ, ဘၣ်မနုၤဃိလၢကြၢးကဲထီၣ်တၢ်ဂံၢ်တၢ်ဘါလဲၣ်န့ၣ်နီၤ, ယတအဲၣ်ဒိးဝဲဒၣ်လၢသုတၢ်အိၣ်မူဒၣ်ဝဲန့ၣ် ကကတၢၢ်ဝဲဒၣ်လၢတၢ်စုဆူၣ်ခီၣ်တကးအဖီလာ်ဘၣ်နီၤ, ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢတၢ်သူၣ်ဖှံသးညီစံးတၢ်န့ၣ်နီၤ, ပကဲပှၤကညီတဂၤန့ၣ် ပအဲၣ်ဒိးလၢပှၤက treat ပှၤဒ်သိးပှၤကညီနီၤ, human being, ပှၤမ့ၢ်ဒိပှၤတီၢ်ပှၤဒ်သိးထွံၣ်ထီၣ်န့ၣ်နီၤ, တၢ်ဝဲန့ၣ် တမ့ၢ်လၢပှၤအဲၣ်ပှၤဘၣ်, တမ့ၢ်လၢပှၤပာ်ပှၤဒ်သိးပှၤကညီဘၣ်နီၤ. တၢ်ဘျုးဒိၣ်မးဒီပုၢ်ဝဲၢ်ကိးဂၤဒဲး, တၢ်လၢအဂ့ၢ်အရ့ဒိၣ်အဂၤအိၣ်ဒၣ်အါမးဘၣ်ဆၣ်ဒီးခီဖျိလၢ မုၢ်နၤယိာ်လံနီၤ, မ့ၢ်စံးဘၣ်လဲၤတၢ်မၤစ့ၢ်ကီးအဃိန့ၣ် ကတဲဘၣ်စဲးပှဲၤအံၤနီၤ. တၢ်ဘျုးကိးဂၤဒဲး, သုက့ယၤ thumbs up ကွဲးလီၤ comment, follow စ့ၢ်ကီးဝဲဒၣ် Facebook ဒီး subscribe စ့ၢ်ကီးဝဲဒၣ်လၢ YouTube channel ဖီလာ်န့ၣ်လီၤ. ကထံၣ်လိာ်သးလၢခဲမုၢ်ဆ့ၣ်နီၤ, နၤမုာ်မုာ်ကိးဂၤဒဲး, မ်ယွၤ